ကီးလၢအဘၣ်, ဒီပုၢ်ဝဲၢ်ကမၢသးဘိခဲလၢာ်အသိး, အခဲအံၤလၢအဘံန့ၣ်စၢ်တၢ်ဘူၣ်သး ယက့ၤဃုလၢတၢ်ဂံၢ်လီၤ. တၢ်ဆိၣ်ဂ့ၤစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မး, လၢအအဲၣ်ပှၤဒီးဆိၣ်ဂ့ၤပှၤဂ့ၢ်ဝီလၢပှၤမူအသးန့ၣ်လီၤ. တိၢ်နၤအံၤ ပကမၤလိသကိးကစၢ်ယွၤကလုၢ်ကထါတၢ်မ့ၢ်တၢ်တီ, တၢ်ဂ့ၢ်မိၢ်ပှၢ်, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယဆါဆံတၢ်ပၢယဲၢ် 21 အဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤ ဖဲနဝဲအိၣ်လီၤ. စီၤဒၤဝံးမ့ၢ်ပှၤတဂၤလၢ ခိၣ်နၢ်တဂၤလၢအလဲၤတၢ်ဒီးကစၢ်ယွၤ, ဒီးမ့ၢ်ခိၣ်နၢ်တဂၤလၢအတိၢ်န့ၢ်ကစၢ်ယွၤအတၢ်မၤလိာ်, ဒီးထီဘိ အဝဲ ဟံးတၢ်ဂံၢ်တၢ်ဘါလၢကစၢ်ယွၤ, ဘါထုကဖၣ်ယွၤ, စံးထီၣ်ပတြၢၤကစၢ်ယွၤအဘျုးဖှိၣ်တဘီယံၤဃီန့ၣ်လီၤ. ဒီးလၢအတၢ်ကွၢ်ဆၢၣ်မဲာ်အပူၤ မၤနၢၤကွံာ်တၢ်လ့တၢ်သီတမံၤဒီးကိးမံၤဒဲးန့ၣ်လီၤ. ပတိၢ်နၤအံၤ ပကမၤလိတၢ်ဂ့ၢ်ဖိ လၢအမ့ၢ်ဝဲဒၣ် လဲၤတၢ်ဒီးယွၤ ဒီးတိၢ်န့ၢ်အတၢ်မၤလိာ်. လံာ်ယိၤဟၣ်အဆၢဒိၣ် 14 အဆၢဖိ 15, သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တဖၣ်တက့ၢ်. ကစၢ်ယ့ၣ်ၡူးခရံာ် အပၢ်ကစၢ်ယွၤမၢလီၤဆူဟီၣ်ခိၣ်ချၢလၢကဟဲကဲခိၣ်ကဲနၢ်, ဒီးအဝဲမၤဒ်အပၢ်အမၢလီၤဝဲအသိးန့ၣ်လီၤ. ဒီးလၢကစၢ်ယ့ၣ်ၡူးခရံာ်အတၢ်လဲၤခီဖျိပူၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲ, တၢ်ကိၢ်တၢ်ဂီၤ, တၢ်ဒံၣ်ဒွဲၣ်စံးအၢ, ဘၣ်ဆၣ် မ့ၢ်ပှၤတဂၤလၢသန့ၤအသးလၢကစၢ်ယွၤ, ဟံးန့ၢ်တၢ်ဂံၢ်တၢ်ဘါလၢအပၢ်ကစၢ်ယွၤ, ထီဘိဘါထုကဖၣ်ယွၤ, ဒီးမၤနၢၤကွံာ်မုၣ်ကီၤလံၢ်တၢ်ဒ့တၢ်သီန့ၣ်လီၤ. ဒီးလၢအပျဲၢ်သ့ၣ်တဖၣ် ကစၢ်ယ့ၣ်ၡူးခရံာ်သ့ၣ်ညါဝဲလီၤ. အပျဲၢ်အဘီၣ်သ့ၣ်တဖၣ် ကဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲတၢ်ကိၢ်တၢ်ဂီၤတၢ်ဒံၣ်ဒွဲၣ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. ဒ်သိးလဲၤခီဖျိကန့ၢ်ကသ့အဂီၢ် ကစၢ်ယ့ၣ်ၡူးခရံာ်သိၣ်လိအီၤလၢတၢ်ထုကဖၣ်ဖဲ မးသဲအဆၢဒိၣ် 6 အဆၢဖိ 9 ပလၢ 13 အန့ၣ် ကစၢ်ယ့ၣ်ၡူးခရံာ်သိၣ်လိအပျဲၢ်အဘီၣ်လၢတၢ်ထုကဖၣ်သကိးပှၤန့ၣ်လီၤ. ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ထီဘိ ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ ဘါထုကဖၣ်တၢ်တထံၣ်ဃီ ဒီးလၢတၢ်သူၣ်ခုသးခုအပူၤန့ၣ်လီၤ. လဲၤခီဖျိသနာ်က့တၢ်ကီတၢ်ခဲသနာ်က့ အဝဲလဲၤဒ်တၢ်ဘၣ်အပၢ်အသးလၢတၢ်သူၣ်ခုသးခုတၢ်သူၣ်ခုသးညီအပူၤန့ၣ်လီၤ. တၢ်နီၤဖးဖိခံ, လဲၤတၢ်ဒီးယွၤလၢတၢ်သးခုအပူၤ. ဖံလံးပံးအဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. စီၤပီလူး မၤတၢ်သးခုကစီၣ်, လဲၤဒ်လဲၣ်မးပှၤဒ်ဖီၣ်, ဒ်မးပှၤဒ်ထီၣ် တုၤဒၣ်လဲာ် တၢ်တၢန့ၣ်လၢရိမ့ၤအခိၣ်ပူၤန့ၣ်လီၤ. ဒီးအဝဲအိၣ်လၢရိမ့ၤအခိၣ်ပူၤ ဘၣ်ဆၣ်သနာ်က့အိၣ်ဒီးအပူၤလီၢ်ပူၤကျဲဒီးစီၤစံလး လၢလီၤ. ဘၣ်ဆၣ်သနာ်က့အိၣ်ဒီးတၢ်သူၣ်ခုသးခုတၢ်သူၣ်ခုသးညီလီၤ. ဒီးကွဲဟ့ၣ်ဂံၢ်ဟ့ၣ်ဘါဝဲဒၣ် ဖံလံးပံး တၢ်အိၣ်ဖှိၣ်ဖိသ့ၣ်တဖၣ်, တၢ်အိၣ်ဖှိၣ်သရၣ်သမါ, တၢ်အိၣ်ဖှိၣ်ဟံၣ်ဃီထၢသ့ၣ်တဖၣ် သ့ၣ်ညါဝဲလၢကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ်လီၤ. ဒီးကွဲဟ့ၣ်ဂံၢ်ဟ့ၣ်ဘါဝဲ လၢအတၢ်ကွၢ်ဆၢၣ်မဲာ်ပူၤ သုတဘၣ်ယိၣ်ဘၣ်ဘှီဘၣ်ကိၢ်ဘၣ်ဂီၤနီတမံၤတဂ့ၤ, ကဘၣ်သးခုလၢကစၢ်ယွၤအပူၤတဘိယူၢ်ဃီန့ၣ်လီၤ. မ့ၢ်ကွၢ်စီၤပီလူးစီၤစံလးလၢခိၣ်အပူၤ ဖဲဖးဖီမုၢ်အကတီၢ်ဒီး အဝဲဆိကမိၣ်လၢ မ့ၢ်ခဲမုၢ်ဆ့ၣ်မ့ၢ် ကထူၣ်ဖျဲးထီၣ်လၢခိၣ်ဒီးတၢ်စၢဃာ်, မ့တမ့ၢ်လၢခဲမုၢ်နၤ မ့ၢ်တၢ်ကမၤသံအီၤဧါ. အဝဲတသ့ၣ်ညါလီၤတံၢ်တၢ်ဆၢတၢ်ကတီၢ်တသ့ၣ်ညါဝဲဘၣ်. ဒီးဖဲလၢဖးဖီမုၢ်န့ၣ် စီၤပီလူးဒီးစီၤစံလး တီလီၤဘါထုကဖၣ်ယွၤ သးဝံၣ်စံးထီၣ်ပတြၢၤကစၢ်ယွၤ, ဒီးကစၢ်ယွၤ တူၢ်လိာ်အတၢ်ထုကဖၣ်တၢ်သးဝံၣ်စံးထီၣ်ပတြၢၤကစၢ်ယွၤ, ဒီးကစၢ်ယွၤမၤတၢ်လီၤနးဝဲလၢအဝဲသ့ၣ်ခံဂၤအဂီၢ်, ဒီးဟီၣ်ခိၣ်ဃူဝါဝဲ, ဟီၣ်ထံဃူဝါဝဲ ခိၣ်တြဲၤခဲလၢာ် အိၣ်ဃူအိၣ်ထီၣ်အသး, ဒီးခိၣ်ဒိၣ်ခိၣ်ဖိခဲလၢာ်သ့ၣ်နီၤ လၢအတၢ်လၢတၢ်စၢဃာ် လၢတၢ်လၢစ့ခီၣ်သ့ၣ်တဖၣ် ဒီးဃုာ်ဝဲခဲလၢာ်န့ၣ်လီၤ. ဒီးတုၤဒၣ်လဲာ်ခိၣ်ဒိၣ် ဘၣ်သ့ၣ်ညါဝဲလၢပှၤဃ့ၢ်ထီၣ်ခဲလၢာ်ဒီး အဲၣ်ဒိးဝဲလၢ ကဘၣ်မၤသံ, သးကမၤသံလီၤသးန့ၣ်လီၤ. စီၤပီလူးစံးဘၣ်ဝဲ, တဘၣ်မၤလီၤဆါလီၤနသးတၢ်နီတမံၤတဂ့ၤ, အိၣ်ဒၣ်ခဲအံၤခဲလၢာ်န့ၣ်လီၤ. ဒီးပမ့ၢ်စံးလၢတၢ်ကတိၤအပူၤန့ၣ် ပှၤခိၣ်ဖိ ဟံၣ်ဖိဃီဖိ, ခိၣ်ဒိၣ်ဖိဟံၣ်ဖိဃီဖိခဲလၢာ် ဒိးစံးဒိးဘျၢက့ၤသးလၢထံ, ဒီးမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, စူၢ်က့ၤနာ်က့ၤကစၢ်ယွၤန့ၣ်လီၤ. ဒီးကျိာ်ဒၣ်အံၤ ပထံၣ်ဘၣ်လီၤ ဒ်ကစၢ်ယ့ၣ်ၡူးခရံာ်လဲၤခီဖျိတူၢ်ဘၣ်တၢ်နးတၢ်ဖှီၣ်ဒီး အခံအသီပှၤလိၤသ့ၣ်တဖၣ်လဲၤခီဖျိတူၢ်ဘၣ်တၢ်နးတၢ်ဖှီၣ် စီၤပီလူးစ့ၢ်ကီး ဒီးအိၣ်လီၤတၢ်သူၣ်ခုသးခုတၢ်သူၣ်ခုသးညီ, ဒီးစံးထီၣ်ပတြၢၤကစၢ်ယွၤ, သးဝံၣ်စံးထီၣ်ပတြၢၤကစၢ်ယွၤ, ကစၢ်ယွၤမၤတၢ်လီၤသး, ဒီး ပူၤဖျဲးလၢတၢ်လ့တၢ်သီန့ၣ်လီၤ. ဒီးပသ့ၣ်ညါလီၤပတၢ်အိၣ်ဖှိၣ်, ပသ့ၣ်ညါလီၤပခိၣ်ပနၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်လ့တၢ်သီတၢ်ကီတၢ်ခဲတၢ်စံးတၢ်ကတိၤ အါမံၤအါမံၤဘၣ်ဆၣ်ယထံၣ်ဘၣ်လီၤ. မ့ၢ်ခိၣ်နၢ်သ့ၣ်တဖၣ်လၢ အိၣ်ဂၢၢ်ဆိးတၢၢ်လၢကစၢ်ယွၤအပူၤ ဒီးဆူၣ်အိၣ်တီဒီးကစၢ်ယွၤလီၤတံၢ်လီၤဆဲး, သ့ၣ်ညါလီၤ သုးဘူးအသးဆူကစၢ်ယွၤတဘိယူၢ်ဃီ, မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်လဲၣ်ဒ်လဲၣ်သနာ်က့ အိၣ်ဂၢၢ်ဆိးတၢၢ်လၢကစၢ်ယွၤအပူၤ, ဒီးမ့ၢ် ခိၣ်နၢ်သ့ၣ်တဖၣ်လၢအဂ့ၤကတၢၢ်န့ၣ်လီၤ. အဃိဒီး လၢပတၢ်အိၣ်မူဒၣ်လဲာ်ခီဖျိတၢ်ဆူညါ ပကလဲၤတၢ်တီကစၢ်ယွၤ လၢတၢ်ထုကဖၣ်လၢတၢ်သူၣ်တၢ်စဲတၢ်သူၣ်ကံၢ်သးညီလၢ ကစၢ်ယွၤပူၤတဘိယူၢ်ဃီန့ၣ်တက့ၢ်. တိၢ်နၤအံၤ ပမၤလိတၢ်ဂ့ၢ်မိၢ်ပှၢ်, တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် ယကလဲၤတၢ်တီကစၢ်ယွၤအဂံၢ်ဘါ, ဒီးပကဘၣ်တိၢ်န့ၢ်ကစၢ်ယွၤအတၢ်မၤလိာ်, ဒီးပကဘၣ်လဲၤတၢ်လၢတၢ်သးခုလၢကစၢ်ယွၤပူၤတဘိယူၢ်ဃီန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤသး ဆိၣ်ဂ့ၤပဝဲကိးဒံးနီၢ်ဒဲးတက့ၢ်. တၢ်ဒိးကွၢ်ကွၢ်လီၤဆ့ၣ်နီၤ, စံၣ်ညီၣ်ကွီၢ်လၢအတီ, ပှၤကွၢ်တၢ်ဆၢကတီၢ်လၢအဘၣ်, ဒီပုၢ်ဝဲၢ်ကမျၢၢ်သးဘိခဲလၢာ်သ့ၣ်ဧၢ, အခဲအံၤလၢအဘ့န့စၢ်တၢ်အိၣ်ဖှိၣ်ခရံာ်စၢ် ဒ့သုလၢတၢ်ယူးယီၣ်လီၤ.